နၤလၢအဂ့ၤ, နၤလၢအဂ့ၤ, ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တၢ်တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်တခါ, ဒီးတၢ်ကစီၣ်တခါအံၤန့ၣ် ဒုးလၢအပူၤကွံာ်န့ၣ် သီၣ်ထီၣ်သဲထီၣ်ဝဲဒၣ်လၢကၠိသ့ၣ်တဖၣ်, ဖၠးစိမိၤသ့ၣ်တဖၣ်, ပကိးလၢ university, ယိၤကိးလၢ မဟာဝိထယလါ, ပှၤကၠိဖိလၢကလဲၤနုာ်လီၤကၠိသ့ၣ်တဖၣ်န့ၣ်ဒီး လီၤဂာ်ဘၣ်ယၤလၢကၠိန့ၣ် ပာ်ပနီၣ်ဃာ်ဝဲဒၣ်လၢအသုဝဲသ့ၣ်တဖၣ်န့ၣ် ကဘၣ်လဲၤပျးဝဲဒၣ်အလံာ်အုၣ်သးတခါ လၢပှၤကၠိဖိသ့ၣ်တဖၣ်အံၤန့ၣ် အသုဝဲလဲၤဃုထၢတၢ်ဖးလံဧါ, ယိၤတဲဝဲဒၣ်လၢ လဲၤเลือกตั้ง လံဧါ, အလံာ်တခါန့ၣ် ဘၣ်ဆၣ်သနာ်က့တုၤမ့ၢ်လၢ တၢ်ဂ့ၢ်တၢ်ကျိၤတခါသီၣ်ဒိၣ်ထီၣ်ဘျီန့ၣ် အဝဲပှၤဘၣ်မူဘၣ်ဒါသ့ၣ်တဖၣ်န့ၣ် သမၢကွံာ်ဝဲ တဲဝဲဒၣ်တမ့ၢ်ဘၣ်, တၢ်ဂ့ၢ်တၢ်ကျိၤတခါန့ၣ် တမ့ၢ်ဘၣ်. တၢ်ဃိသတးဒီးန့ၣ် တၢ်ကစီၣ်လၢတနၤညါအံၤ အကွဲးလီၤဝဲဒၣ်အခိၣ်တီတဲဝဲဒၣ် ဖဲတၢ်လဲၤဆဲးလီၤမံၤ လၢဖၠးစိမိၤကၠိအကတီၢ် တၢ်ကဘၣ်ဒုးနဲၣ်ဃုာ်ဝဲတၢ်အုၣ်သးလၢတၢ်ဟ့ၣ်ဆိဃာ်တၢ်ဖးဝံၤလံအဂ့ၢ်န့ၣ် တၢ်တနဲၣ်လီၤဝဲဘၣ်. ထံၣ်ဧါန့ၣ် အခီပညီန့ၣ်ဒီး တုၤမ့ၢ်လၢတၢ်ဂ့ၢ်တၢ်ကျိၤသ့ၣ်တဖၣ်ဒိၣ်ထီၣ်ဟူထီၣ်ဘျီန့ၣ်ဒီး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် သမၢကွံာ်ဝဲဒၣ် တဲဝဲတမ့ၢ်ဘၣ်, ပတဃ့ထီၣ်တၢ်ပတီၢ်တုၤလၢနံၣ်ညါဘၣ် တဲဝဲ. တၢ်ကစီၣ်တခါအံၤန့ၣ်ဒီး ကွဲးလီၤဝဲဒၣ်ဖဲ November 19 သီ တနံၤညါအံၤလီၤ, 2025 တၢ်ကစီၣ်ခီၣ်ထံးခီၣ်ဘိဃီန့ၣ်ဒီး BBC လၢပယီၤအကျိာ်န့ၣ်လီၤ. ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢဖၠးစိမိၤ ကၠိဖိမုၣ်ခွါတဖၣ် ဖဲအဝဲသ့ၣ်ကလဲၤဆဲးလီၤအမံၤလၢဖၠးစိမိၤအခါ ကဘၣ်ဟဲစိာ်ဃုာ်ဒီးလံာ်တၢ်အုၣ်သးလၢအဝဲသ့ၣ်တဖၣ် ဟ့ၣ်ဆိဃာ်ဝဲတၢ်ဖးဝံၤလံ, ဒီးဘၣ်ဃးတၢ်နဲၣ်လီၤဝဲအံၤ တအိၣ်ဝဲဘၣ်အဂ့ၢ်န့ၣ် ကီၢ်စၢဖှိၣ်တၢ်ဃုထၢကမံးတံာ်တဖၣ် စံးဆၢက့ၤဝဲ BBC န့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ BBC နာ်က့ သမံသမိးသံကွၢ်ဝဲဒၣ်, အဃိသတးဒီးန့ၣ်ဒီး ဖၠးစိမိၤ လၢအကဲကၠိသရၣ်သ့ၣ်တဖၣ်န့ၣ်န့ၣ် တဲဝဲဒၣ်တမ့ၢ်ဘၣ် တဲဝဲဒၣ်, ဒီးမၤတဘၣ်ဘၣ်. တၢ်အခီပညီန့ၣ်ဒုး ယဆိကမိၣ်သးဘၣ်ယိၣ်ဝဲဒၣ်လၢ မံၤကဟးဂီၤအသု ကကန့ၣ်မး ကဲဝဲဒၣ်တၢ်ဆီၣ်သနံးတခါလီၤ. လၢပှၤကၠိဖိသ့ၣ်တဖၣ်န့ၣ် ကဘၣ်လဲၤဃုထၢတၢ်ဖးကိးဂၤဒဲးလီၤ. ဝံၤဘျီန့ၣ်ကွဲးဝဲဒၣ်တဲဝဲ ဖဲအပူၤကွံာ် တဂၤသီအတီၢ်ပူၤန့ၣ် ဖၠးစိမိၤကၠိတနီၤအပူၤ ကၠိဖိမုၣ်ခွါလၢကလဲၤဟ့ၣ်လီၤအမံၤလၢဖၠးစိမိၤတဖၣ် တၢ်ဒုးသ့ၣ်ညါဃာ်တ့ၢ်ဝဲ လၢဒ်ကၠိဖိအသိး ကဘၣ်ဟဲစိာ်ဃုာ်ဝဲ တၢ်အုၣ်သး ဒီးအမ့ၢ်တၢ်ဟ့ၣ်ဆိဃာ် တၢ်ဖးအတၢ်အုၣ်သးတဖၣ် တၢ်စံးကတိၤသီၣ်ထီၣ်သဲထီၣ်ဝဲဝံၤအလီၢ်ခံန့ၣ် တၢ်ဃုထၢကမံးတံာ်က့ၤစံးဆၢက့ၤဝဲဒ်အံၤန့ၣ်လီၤ. အဝဲန့ၣ်ဒီး ဒုးကဲထီၣ်ဝဲဒၣ် ပကတဲဒ်လဲၣ် တၢ်ကီတၢ်ခဲတခါ လၢပှၤကၠိဖိသ့ၣ်တဖၣ်အဂီၢ်လီၤ. ဘၣ်ဆၣ်သနာ်က့ဒီးန့ၣ်ဒီး အမ့ၢ်တၢ်မၤဆူၣ်တခါလီၤမး, လၢကဲ နမ့ၢ်ကနုာ်လီၤလၢကၠိန့ၣ်ဒုး နကဘၣ်အဝဲပျးလံာ်အုၣ်သးမး လၢနလဲၤဟ့ၣ်တၢ်ဖးဝံၤလံ. နမ့ၢ်တၢ်အုၣ်သးတခါမ့ၢ်တအိၣ်ဘၣ်ဒုး ဘၣ်တဘၣ်ပတတူၢ်လိာ်နၤဘၣ်, တၢ်န့ၣ်အကလဲၤသးအမျိုးအစားကန့ၣ်မး. ဝံၤဘျီန့ၣ်ဒီး ကၠိကမံးတံာ်တဲဝဲဒၣ် ကၠိတနီၤ စံးဝဲလၢ ပှၤလၢအအိၣ်လၢဝ့ၢ်တကူၣ်လၢအအိၣ်ဒီးဖးဖီမုၢ်စရီတဖၣ်န့ၣ် ဖဲကလဲၤထီၣ်ဘၣ်ဖုးကၠိလၢမအူပ့ၤ ဖၠးစိမိၤန့ၣ် ကဘၣ်ဟ့ၣ်ဆိတၢ်ဖးဝံၤမး ကဘၣ်လဲၤဟံးန့ၢ်တၢ်အုၣ်သးလၢကၠိဝံၤ လဲၤဆဲးလီၤအမံၤန့ၣ်အိၣ်ဝဲလီၤ. အ့စ့ၣ် ကီၢ်ဆၣ်တၢ်ဃုထၢကမံးတံာ်တဂၤ ဖဲတၢ်ဟဲသံကွၢ်အီၤ တၢ်ဂ့ၢ်တၢ်ကျိၤတနီၤအဃိ အဝဲသ့ၣ်ညါဘၣ်ဝဲတၢ်ဂ့ၢ်အံၤလီၤန့ၣ် အဝဲစံးဆၢဝဲန့ၣ်လီၤ. အဲၣ်ဒိးတဲဝဲဒၣ်တၢ်ဂ့ၢ်တၢ်ကျိၤတခါအံၤ လၢခံလၢညါသးဘၣ်သ့ၣ်ညါလဲၣ်, ပှၤဟဲကးယၤမးန့ၣ်ဒီး ယသ့ၣ်ညါလီၤ တဲဝဲဒၣ်ကကန့ၣ် အကဲတၢ်ခွံပူၤအခိၣ်တမံၤ ပထံၣ်ဘၣ်လၢတလၢၤကီၢ်စဲၣ်ဖၠးစိမိၤတဖျၢၣ်အပူၤစ့ၢ်ကီး တၢ်ထုးထီၣ်ဟ့ၣ်လီၤဝဲလံာ်ပရၢတဘ့ၣ် လၢကၠိဖိမုၣ်ခွါတဖၣ် စးထီၣ်ဖဲ November 17 သီ တုၤ 21 သီအတီၢ်ပူၤန့ၣ် အဝဲသ့ၣ်ဟ့ၣ်ဆိတၢ်ဖးသ့ဝဲအဂ့ၢ်, ဒီးဖဲဟ့ၣ်တၢ်ဖးဝံၤန့ၣ် တၢ်အုၣ်သးတၢ်ဂ့ၢ်တၢ်ကျိၤလၢအဟ့ၣ်တၢ်ဖးဝံၤတဖၣ် ဖဲအလဲၤဆဲးလီၤမံၤလၢကၠိအခါ အဝဲသ့ၣ်ကဘၣ်ဟဲစိာ်ဃုာ်ဝဲန့ၣ်လီၤ. တဲဝဲဒၣ်အိးထီၣ်ဝဲဒၣ်တၢ်ဆၢကတီၢ် မုၢ်နံၤမုၢ်သီလီၤလီၤဆီဆီ လၢပှၤကၠိဖိလၢကလဲၤနုာ်လီၤကၠိသ့ၣ်တဖၣ်န့ၣ်ဒီး တချုးလဲၤနုာ်လီၤကၠိဘၣ်. အသုဝဲသ့ၣ်တဖၣ်န့ၣ်ဒီး လဲၤဟ့ၣ်ဆိဝဲဒၣ်တၢ်ဖးသ့ ဖဲလါထီၣ် 17 သီ အတၢ်န့ၣ်လၢအပူၤကွံာ်လံဒီး တုၤဝဲဒၣ်လၢ 21 သီ, 17, 18, 19, 20, 21, ခီပညီတၢ်ဆၢကတီၢ် 5 သီအတီၢ်ပူၤအံၤန့ၣ် အသုဝဲသ့ၣ်တဖၣ်န့ၣ် လဲၤဟ့ၣ်တၢ်ဖးဝံၤ ကလဲၤဆဲးလီၤမံၤ ကလဲၤပတံထီၣ်အသးလၢကလဲၤကဲပှၤကၠိဖိန့ၣ်ဒီး ကဘၣ်ပၠးဃုာ်စ့ၢ်ကီးဝဲဒၣ်ဒီးတၢ်အုၣ်သးတခါအံၤ ဘၣ်ဃးတၢ်ဂ့ၢ်အံၤအဖီခိၣ် ဝ့ၢ်တကူၣ်ဖၠးစိမိၤ ကၠိဖိမုၣ်ခွါတဂၤစံးဝဲ, ယနာ်လၢအမ့ၢ်တၢ်ဆီၣ်သနံးတမံၤလီၤ. ယထံၣ်လၢအမ့ၢ်ဒၣ်တၢ်တမံၤ လၢပကစၢ်တၢ်ဘၣ်သးတအိၣ်ဘၣ်ဆၣ် လၢအလီၢ်ခံန့ၣ် တၢ်ဆီၣ်တခူထီၣ် ဆီၣ်သနံးကဘၣ်အိၣ်တမံၤမံၤလီၤ. ဒီးနလိၣ်တဲလၢ ကဘၣ်တၢ်ဆီၣ်သနံးဝဲဒၣ်လၢပဒိၣ်န့ၣ်သု, လၢကဲနပှၤကၠိဖိသ့ၣ်တဖၣ်န့ၣ်ဒုး ကဘၣ်လဲၤဟ့ၣ်တၢ်ဖးလီၤ. မ့ၢ်တလဲၤဟ့ၣ်တၢ်ဖးဘၣ်န့ၣ်ဒုးတန့ၢ်ဘၣ် ကကန့ၣ်မး. တၢ်တခါန့ၣ်ဒုးကဲဝဲဒၣ် တၢ်ခွဲးတၢ်ယာ်ကဲလၢပှၤကၠိဖိအဂီၢ်ဒီးပနၢ်ပၢၢ်သ့မး. ဘၣ်ဆၣ်နာ်က့ဒီးပတီၢ်တုၤလၢ နမ့ၢ်တပၠးလံဘၣ်န့ၣ် လဲၤထီၣ်ကၠိတန့ၢ်ဘၣ်ခါဒီးတၢ်တခါန့ၣ်ဆူၣ်မးနီၤ. ဝံၤဘျီန့ၣ် တဲဝဲဒၣ်အဝဲစံးဝဲန့ၣ်လီၤ. တၢ်ဃုထၢလၢတၢ်ကမၤအီၤဖဲလါ December 28 သီအံၤ ဘၣ်ဝဲဖဲကၠိထီၣ်အဆၢကတီၢ်အဃိ ကၠိဖိမုၣ်ခွါလၢအသးနံၣ်ပှဲၤ 18 နံၣ်တဖၣ် ဒ်တၢ်ဟ့ၣ်တၢ်ဖးသဲစးတၢ်ဘျၢအသိး, ကၠိဖိမုၣ်ခွါလၢအဟ့ၣ်တၢ်ဖးသ့တဖၣ် ဒ်သိးအဝဲအတၢ်ခွဲးတၢ်ယာ်လၢတၢ်ဟ့ၣ်တၢ်ဖးသုတလဲၤပူၤအီၤအဂီၢ်, အဝဲသ့ၣ်ဟ့ၣ်ဆိတၢ်ဖး ဖဲ November 17 သီတုၤ 21 သီ အတီၢ်ပူၤသ့ဝဲ အဂ့ၢ်န့ၣ် တၢ်ဃုထၢကမံးတံာ်တဖၣ် ဘိးဘၣ်သ့ၣ်ညါလီၤဝဲဖဲလါ November 10 သီအနံၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး လၢပှၤကၠိဖိတနီၤနီၤအဂီၢ်န့ၣ် ဒ်သိးဒီး အဝဲ ကၠိဖိတဂၤပာ်ဖျါဝဲဒၣ်အသိးန့ၣ်လီၤ. တဲဝဲဒၣ်လၢအဝဲအံၤမ့ၢ်ဝဲဒၣ် တၢ်ဆီၣ်သနံးတမံၤ တဲဝဲဒၣ်ကကန့ၣ်. အဃိသတးဒီးန့ၣ်ဒီး ပတဲညီလိၤလိၤ ဒ်သိးဒီးတၢ်ဃုထၢ တဘျီညါအံၤ လၢပယီၤသုးပဒိၣ်တဖုကမၤဝဲဒၣ်အံၤန့ၣ် ကကဲထီၣ်ဖျါဝဲဒၣ်လၢပှၤ အါဒၣ်တၢ်တက့ၢ် လဲၤပာ်ဖျါထီၣ်အသးထံၣ်ဃုာ် လၢတၢ်ဃုထၢတဘျီညါအံၤ အဃိသတးဒီးန့ၣ်ဒီး လဲၤဃုာ်ဒီးကၠိဖိမုၣ်ခွါ ဒီးလဲၤဃုာ်ဒီးပဒိၣ်ပပှၢ်သ့ၣ်တဖၣ် လဲၤဃုထၢသကိးဝဲဒၣ်တၢ်ဖးတဘျီညါအံၤ ဃူဃူဖိးဖိးန့ၣ်လီၤ. ယဆိကမိၣ်သးကမၤဝဲဒၣ်ကကန့ၣ်လီၤ. ဒ်သိးဒီးအသူးအသၣ် တၢ်မၤနီၣ်မၤဃါသ့ၣ်တဖၣ်န့ၣ်ဒီး ကဖျါထီၣ်ဝဲဒၣ် လီၤဘီလီၤမုၢ် ဂ့ၤလၢအသုဝဲသ့ၣ်တဖၣ်အဂီၢ်, ဒ်သိးဒီးအတၢ်ဃုထၢတဘျီညါအံၤန့ၣ်ဒီး ကဖျါဃံဖျါလၤဝဲဒၣ် ယဆိကမိၣ်သး မၤဝဲဒၣ်ကျဲကိးဘိဒဲးလီၤ. ဒ်သိးဒီးပသ့ၣ်ညါန့ၣ်ဒီး ပဒိၣ်အပှၤသ့ၣ်တဖၣ်န့ၣ်ဒီး စံၣ်တပူၤဘၣ် ကဘၣ်လဲၤ ဟ့ၣ်တၢ်ဖး ကဘၣ်လဲၤ ကိးဂၤဒဲးလီၤ. အဃိသတးဒီးန့ၣ်ဒီး ဘျးဃုာ်ဒီးပှၤကၠိဖိ, ကဲ နမ့ၢ်တလဲၤပာ်ဖျါထီၣ်ဘၣ်ဒီး အဝဲ နလဲၤနုာ်လီၤကၠိတန့ၢ်ဘၣ်, အတၢ်န့ၣ်အပိၢ်စၢ်ကဟဲသးကန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်တခါလၢ BBC ပယီၤကျိာ်ခွဲးဖျါထီၣ်ဝဲဒၣ်, အဃိသတးဒီးန့ၣ်ဒီး ယဆိကမိၣ်သးလၢခံဘျီအသုဝဲသမၢကွံာ်ဝဲဒၣ်န့ၣ်ဒီး ဘၣ်တဘၣ် အကပျံၤဝဲဒၣ် BBC တၢ်ကစီၣ်သန့က့ၤ ဘၣ်မနုၤအဃိသတးလဲၣ် ဟးဂီၤမံၤဟးဂီၤသၣ်နၤဧၢ, ဘၣ်ဃးဒီးတၢ်ဂ့ၢ်တၢ်ကျိၤကအံၤ ဒီးတခါလံက့ၤ တၢ်လၢ BBC ပယီၤကျိာ်န့ၣ်ဒီး တၢ်ပှၤကနၣ်ဝဲဒၣ် ဖးအါဖိညါ, ပှၤလၢအိၣ်လၢထံလီၢ်ကီၢ်ပူၤဒီးကနၣ်ဝဲအိၣ်က့ၤ, ပှၤအိၣ်လၢကီၢ်ချၢဒီးကနၣ်ဝဲဒၣ်အိၣ်က့ၤ, လိၤတလိၤန့ၣ်ဒုး ဟးဂီၤမံၤဟးဂီၤသၣ်ဒိၣ်ဒိၣ်မုၢ်မုၢ်လီၤ. ပာ်ဖျါဒုးသ့ၣ်ညါသမူသကိးထဲအံၤလီၤ. တၢ်ဘျုး.